မ့ၢ်ကဲန့ၣ် စီၤဆိဝဲကိးအမံၤယါလီၤ. စီၤပၤအကိးလၢတၢ်ခါန့ၣ် လံာ်မိၢ်သၣ်န့ၣ်, တုၤဘၣ်ဝဲယၤ ဖိဒိၣ်ခွါ, ဒီးတၢ်တရူးသရၣ်မံကၢအံၤလဲၣ်. ပှၤသးဝံၣ်ဒၣ်ယဲ, အိၣ်သးသးဝံၣ်ဒၣ်ယဲ, မ့ၢ်ဘၣ်လဲၤဃုသမူသကိးအံၤဖဲလဲၣ်, ဝဲသနာ်ဒုးပၢ်လဲၤလိာ်လီၤ. ယဒ့မုၣ်စီၤဃိဟဲမ့ၢ်, ယကဘၣ်စးအီၤဒ်, မ့ၢ်အဝဲသနာ်အိၣ်သးဝံၣ်ဒၣ်ယၤ, ယၤဒုးဝဲသနာ်အိၣ်လဲၤလိာ်လီၤ. အနီၢ်မၤနၤလဲၣ်, မၤနီတမံၤဝဲလဲၣ် ဟဲဃီၤလံ ဟဲဃီၤလံ, အံၤနီၢ်ကစးနၤတၢ်တမံၤ, တနစးမနုၤလဲၣ်စးလၢ ယဝဲသနာ်အိၣ်သးဝံၣ်ဒၣ်လဲၤသံ, နဝဲသနာ်တအိၣ်ယၤ, ယၤနာ်က့ဝဲသနာ်အိၣ်ယဲ လၢဘၣ်လဲၤဃုသကိးဖဲလဲၣ်, ယၤသ့ၣ် ဆ့ၣ်နီၤဆိကမိၣ်ယဲန့ၣ်ယဲ, ယထံၣ်လၢဖိပူၤန့ၣ်, ပှၤလုၢ်လၢညါဝဲမၤသးဝံၣ်တၢ်န့ၣ် ဒီဒူၣ်ယကွၢ်အံၤမိၣ်သးမၤယဲန့ၣ်ယဲ, နီၢ်ယၤနာ်က့ယန့ၣ်လီၤ, ယမ့ၢ်ထံၣ်န့ၣ် ယသးကမုာ်တပှၢ်န့ၣ် မ့ၢ်, ပလဲၤဟးလၢကၠီၤပဆိၣ်အိၣ်ယၤ, အဝဲကဲပၠးပိာ်ခွါယဲန့ၣ် အဟးဘၣ်ယံၤယဲန့ၣ်, အမၤဘၣ်သမူသကိးလၢသးဝံၣ်တၢ်ဖိကအိၣ်ယၤဒီး ပလဲၤစးစီယၤ, မ့ၢ်နီၢ် ပလဲၤစးစီကၠီၤပဆိၣ်ယၤ မ့ၢ်အသကိးလၢအမၤထးဖိအိၣ်ယၤ, ကၠီၤပဆိၣ်န့ၣ်မ့ၢ်, ဖဲအဝဲမဟါကတသီခံသီတဲဝဲအလဲၤတ့ၢ်နုၢ်ဟံၣ် မ့ၢ်အလဲၤတ့ၢ်နုၢ်ဟံၣ်ဖဲလဲၣ်နီၤ, နီၢ် အလဲၤတ့ၢ်ပှၤဟံၣ်အီၤ အလဲၤတ့ၢ်ပှၤဟံၣ်ဖျၢၣ်န့ၣ်သ့ၣ်ညါ မ့ၢ်ယၤန့ၣ်နမ့ၢ်သ့ၣ်ညါ ပလဲၤဟးလၢအအိၣ်ပျဲယၤ, မ့ၢ်ယၤန့ၣ်ပလဲၤလီၤ, လဲၤ ဝဲကၠီၤဆိၣ်, ဝဲကၠီၤဆိၣ်အိၣ်မးဟဲ မ့ၢ်လီၤ, တၢ်လဲၤတၢ်က့ၤဖဲလဲၣ်, ဖဲလဲၣ်နအိၣ်ယၤ, သုခံဂၤ, သုကံၣ်ထီၣ်သးထံဆၣ် သုဟဲလံအိၣ်, သုကလဲၤကက့ၤဖဲလဲၣ် တၢ်လိၣ်မံၤမံၤ, ယၤကၠီၤဆိၣ်, နပိာ်ခွါယဲန့ၣ် ရ့မူရ့ကိးအါကဲဆိကမိၣ်ဒုး, နရ့မူရ့ကိးန့ၣ် လၢအသးဝံၣ်တၢ်ဖိန့ၣ်တအိၣ်နီၤဧါ, ကၠီၤဆိၣ်မ့ၢ်အိၣ်ဒီးတဲပၠးဝဲအံၤသ့ၣ်, ဒီးတမူတကိးလၢအသးဝံၣ်တၢ်ဒုး အအိၣ်မတၤတဂၤမၢ, ကၠီၤဆိၣ်ဝဲဘၣ်လီၤ အိၣ်တဂၤန့ၣ်မတၤလဲၣ် တဲပၠးဝဲအံၤ, ကၠီၤဆိၣ်အအိၣ်တဂၤန့ၣ် ပိာ်မုၣ်အပိာ်ခွါ တဲပၠးဝဲအံၤဒုး, ဆိကမိၣ်သးယကမံတမီၢ်, အပိာ်မုၣ်အပိာ်ခွါသ့ၣ်ညါယံၢ်ဘၣ်ဝဲတဂၤန့ၣ် ပိာ်မုၣ်ပိာ်ခွါ, ယကတဲကၠိနၤအဟံၣ်နီၤ, မ့ၢ်ယလဲၤဆှၢနၤဒ်တချုးဘၣ်အံၤဆိကမိၣ်နီၤ, ကဘၣ်လဲၤလီၤကဒါတၢ်မၤဒံး, မဟါလၢဟါအံၤ နၢ်ဟူအတဲနဖီၣ်တၢ်မၤဒီး ကၠီၤဆိၣ်, ယညါခဲအံၤ နမံနီၤလၢကၠီၤပူၤဆူနၤလၢနဖီၣ်တၢ်မၤဘၣ်န့ၣ်ခဲအံၤ မုၢ်ထူၣ်လံဘျီ နဘၣ်အိၣ်ဘှံးအိၣ်သါဒံး, ကၠီၤဆိၣ်မ့ၢ်တသကိးတဂၤန့ၣ် ပလဲၤအိၣ် နပၢ်ကသ့ၣ်ညါဝဲယၤ, သ့ၣ်ညါဝဲယၤ ယသကိးဂၤန့ၣ်တလိၣ်ဘၣ်, နလဲၤမ့ၢ်တုၤလၢအိၣ်ဘျီနတဲလၢယၤ, ခရံာ်လီၤတဲနၤ နမိၣ်သးဝံၣ်သးတၢ်န့ၣ်, အဝဲ ကၠီၤန့ၢ်နၤတၢ်သးဝံၣ်ထံဆါလီၤ, မ့ၢ်ကဲန့ၣ် ကၠီၤဆိၣ်ဝဲကိးအမံၤယၤလီၤ, ယဲ ဘၣ်လဲၤအံၤ ကွံာ်ဒီးကျဲဘိလိၤလိၤဘျီဒုန့ၣ်, က့ၤဃီၤကဒါယဲ, လီၤကွံာ်ကဒါယဲ, စဲးစဲးနီၤ, လိၤလိၤန့ၣ်လီၤဘျီန့ၣ်, လိၣ်ကွံာ်ပှၤနီၣ်လိၣ်လၢၤဘၣ်, နကးမၤစ့န့ၣ်ပှၤကျၢၤလီၤ, ကၠီၤဆိၣ် အပိာ်မုၣ်ဟီ အမံၤလၢမၤစ့, ကၠီၤဆိၣ်န့ၣ် ဆိကမိၣ်နတဲအပိာ်ခွါအမံၤလၢအပိာ်မုၣ်အီၤလီၤ, အပိာ်မုၣ်ဝဲလဲၣ် အပိာ်ခွါလဲၣ်, တၢ်မ့ၢ်သးအမံၤလီၤမိၢ်သ့ၣ်ဒၣ်လီၤ, ကကိးလီၤမိၢ်န့ၢ်အီၤသ့ၣ်ဒၣ်လီၤ အမံၤအီၤဒုး တမျိုးမ့ၢ်နီၤ, လဲၤကးအီၤကဲန့ၣ်န့ၣ်, ပှၤသ့ၣ်ညါအိၣ်လီၤ, ကၠီၤဆိၣ်မ့ၢ်ကဲန့ၣ် အမ့ၢ်ကဲပှၤသးဝံၣ်တၢ်ဖိန့ၣ် ပကလဲၤကးဆိဝဲဒ်နီၤ, ဒီး မၤသကိးဒီးယၤဟီဒုး, အတဲဝဲဒၣ်အတဲလီၤသးပှၤသးဝံၣ်တၢ်ဖိလီၤမး, နလဲၤဘၣ်, အန့ၣ် ဘှီဒီးတၢ်ဒ့ဖျၢၣ်ဒီနံၤလီၤ, မ့ၢ်ကဲန့ၣ် ကၠီၤဆိၣ်ပလဲၤဆိလီၤနီၤ, တၢ်ဘျုးလီၤနီၤ, ပူၤသုမၤတၢ်ကတၢၢ်မံၤဒီး နခံဂၤမ့ၢ်အသးလဲၤက့ၤဖဲလဲၣ်, ဝ့မူ, အဘၣ်လီၤနီၢ်နီၢ်, ယဲနီၢ်ကစၢ်လၢမ့ၢ်, နသးကဲ, နသးကဲယၤမ့ၢ်ဒ်လဲၣ် ကၢ်သ့နီၢ်နီၢ်, အံၤမူ, မၢ်စ့ဟံၣ်န့ၣ်အိၣ်ဖဲလဲၣ်, အီ က့ၤဒံးမၢ်စ့န့ၣ်နီၢ်နီၢ်, ဒီးအဖိသၣ်ခွါတမ့ၢ်အီၤမၢ်စ့န့ၣ်, ဖိသၣ်ခွါဝဲနီၢ်နီၢ်, တမ့ၢ်သးဖိသၣ်ခွါကွၢ်, အီ ဖိသၣ်ခွါပီၢ်, ဖိသၣ်ခွါဘၣ်ဒၣ်ဝဲနထံအဟံၣ်န့ၣ်ဧါ, ထံအဟံၣ်ဝဲယတံၤဒါလဲၣ် အိၣ်ဟံၣ်ဖျၢၣ်ဃီဒီးယၤလဲၣ်, အၢ မူ, နတဲနတံၤဒါအိၣ်လၢကၠီပှၢ်တဂၤအီၤ, ယမၢတသ့ၣ်ညါနီတဆိဘၣ်, အိၣ်ဒီးကၠီပှၢ်တဂၤဒီး, အၢ မူမ့ၢ်ကဲန့ၣ် က့ၤယွၤလၢနတံၤကၠီပှၢ်အိၣ်ကၠိမး, မ့ၢ် ဝဲတံၤဒါဝဲဟဲလၢနအိၣ်, အီ ပှၤဟဲလၢယအိၣ်ဧါ, အၢ ကၠီပှၢ်ဟဲလၢနအိၣ်ဒီး, တၢ်လီၤကၠီကၠိတဲဝဲန့ၣ် အပှၢ်တဂၤန့ၣ် ဒ်မုၣ် နတဲ ဘူးကၠိတဲနၤလဲၣ်, မ့ၢ်ကဲ မၢ်စ့န့ၣ် နၤလီၤမ့ၢ်ဧါ ကၠီကၠိတဲဝဲ, ဘၣ်လံအီၣ်ဒၣ်ဘၣ်နီၤ နၤလီၤမ့ၢ်ဧါ, ယၤဝဲယၤယၤလီၤ နၢ်ဟူဧါ, လၢ ဘူးကၠိတဲနၤနၤလီၤ, အီ ကၠီကၠိတဲဝဲနၤန့ၣ် အကဲအီၤသးဝံၣ်တၢ်ဖိလီၤမ့ၢ်ဧါ ကၠီပှၢ် မ့ၢ်ဒၣ် မ့ၢ်ဒၣ်ဒ်မ့ၢ် ယၤန့ၣ် ကဲပှၤသးဝံၣ်တၢ်ဖိလဲၣ်, ဝဲဒ်, နထံၣ်မ့ၢ်နတသးဝံၣ်တၢ်နီတဘျီမ့ၢ်, ဒီးနကံဒါတဖျၢၣ်န့ၣ် ယတထံၣ်မ့ၢ်နဒဲးအီၤဘျီန့ၣ်, အိ လၢမူ, တၢ်တဲပှၤတတဲဝဲကဲန့ၣ်ဘၣ်နၢ်ဟူဧါ, နဆိကမိၣ်ယဒ့ကံဒါန့ၣ် ယဒ့လၢနမဲာ်ညါန့ၣ်, နီတဘျီဘၣ်နၢ်ဟူဧါ, အဃိသတးန့ၣ်နထံၣ်ဘၣ်, အိ ပှၤသးဝံၣ်တၢ်ဖိ ပှၤတတဲဝဲကဲန့ၣ်ဘၣ်နၢ်ဟူဧါ နီၢ်နီၢ်, နလဲၤသ့ၣ်ညါသးဝံၣ်တၢ်စၢ်လီၤ, ဒီး ကၠိကၠိတဲဘၣ်ဒီး အကဲပှၤသးဝံၣ်တၢ်ဖိဒီး, အမ့ၢ်မ့ၢ်ဧါမူ နတံၤဒါန့ၣ် အကဲပှၤသးဝံၣ်တၢ်ဖိလီၤမ့ၢ်ဧါ, ဒ့မုၣ်, နလဲၤနာ်အီၤလၢ ထူလၢမူအတဲလီၤန့ၣ်လၢ တၢ်ဖိသၣ်အါလဲၣ် ဖိသၣ်မံအတဲဝဲဒၣ်ယကဲန့ၣ်, လၢ နသုခံဂၤန့ၣ် သုလိၣ်ဘၣ်သးမနုၤလဲၣ်, တဲကၠီထံၣ် ဧါ, ကၠီဝဲဒၣ်န့ၣ်က့မ့ၢ်သးဝံၣ်တၢ်အံၤဒီး, ဝဲ, ကၠီ, ယလၢဝဲလဲၤသိနကလုၢ်န့ၣ် လဲၤပျးဝဲမး, ပမိၢ်သးသိနကလုၢ်ယံၤဒီး, လဲၤဘါဝဲယၤ, လဲၤတဘၣ်လီၤယဲလီၤ, အမ့ၢ်သး, သရၣ်တဂၤန့ၣ်, အတဲ, ပှၤကညီတဘၣ်ဘၣ်နၢ်ဟူဧါ, အတဲဘၣ်ပယီၤလဲလဲလီၤ, နတဲပှၤကညီန့ၣ် တဖျၢၣ်မးနၢ်တပၢၢ်ဘၣ်, အနာ်က့သ့ၣ် လိၣ်ကိၢ်ဝဲနၢ်ဟူဧါ, ကၠီတဲပယီၤ, ဘျဲ ဒီး, တံၤဒါ, ယတထံၣ်မ့ၢ်နတဲပယီၤမးလီၤ, အိ, လၢမူနဆိကမိၣ်ယတဲလၢနမဲာ်ညါန့ၣ်, အိ, အိၣ်ဒီးနတဲလၢပယီၤဘျီ နနၢ်ဘျီၣ်လၢဝဲယၤ, ကၠီမ့မ့ၢ်န့ၣ် မၤချုးသးဝံၤလီၤ, နသုယွၤတၢ်ကလုၢ်ဒ်မး, ကၠီနီၤမၤအံၤမၤနီၢ်သးတဂ့ၤ, တံၤဒါ, နမ့ၢ်လဲၤဒုး ယကဘၣ်လဲၤက့ၤ မၤဒီးလံနီၤ, နလဲၤပျးယထံဘၣ်တသ့အီၤ, နအိၣ်လၢဟံၣ်တကဲအီၤ, ယမ့ၢ်သးကနဲၣ်လၢနတဲပယီၤက့မးတံၤဒါ, အိ, လံၤတကံနီၤတဂၤ, နမိၢ်သးလဲၤဘၣ်သးန့ၣ်လဲၤအီၤ, အဲၣ်ဒိးကနၣ်ညီတံၤဒါ ယတဘၢဘၢညါန့ၣ် နနၢ်ဟူဘၣ်လဲၣ်, လဲၤဒံး, အိ, ပလဲၤပလဲၤ, အိၣ်ခိးဆီယံၤ အိၣ်ကၠီဒၢးအခီၣ်တခိၣ်, ဘၣ်နကလဲၤတၢ်ဘိယၤ, လဲၤလဲၤ တၢ်ဘိလၢတၢ်ဘိ တံၤဒါဂၤ ယကကနၣ်စီဝဲလၢ အတဲပယီၤတထံၣ်ဘၣ်, ထူလၢမူ, နဘၣ်ဆိကမိၣ်ဆံးယၤန့ၣ်ဘၣ်နီၤ, မဟိၣ်ဝံၤန့ၣ်, အီၣ်တဝံၣ်ဘၣ်ယၤ, နဝဲတိၢ်နီၣ်ဃာ်, မဟိၣ်ဝံၤန့ၣ် အီၣ်တဝံၣ်ဘၣ် ကၠီဒိၣ်, အကွဲးလီၤတၢ်ကျါလီၤဘ့ၣ်န့ၣ်, ဖဲန့ၣ်လီၤမ့ၢ်ဧါ, မ့ၢ်ဧါ, နဖးဘၣ်အီၤ, ဝဲဖးတဘၣ်နီတအိၣ်ဒီးကွၢ်လီၤဒံး, ဖးဘၣ်ဝဲယၤ, ဖးတဘၣ်လီၤယဲလီၤ, တဲပျးအီၤအံၤဒီး, တၢ်န့ၣ်, တၢ်န့ၣ်, သိညၣ်, သိညၣ်ဝဲလဲၣ် အိ, O N E O, တံၤဒါတၢ်ကဲအီၤရ့န့ၣ်, ကၠီဘၣ်အကွဲးလီၤတၢ်ခါန့ၣ် လံာ်မိၢ်သၣ်န့ၣ်, စ့ဘိဘ့ၣ်အကွဲးလီၤဝဲဒၣ်လၢလံာ်မိၢ်သၣ်မံၤအီၤ နီၢ်ကၠီဘၣ်နီၤ, အိ တၢ်ခံဂၤ ယလၢလဲၣ် ပှၤဖးဝါတံၤအီၤဝံၤမး ကနၣ်အီၤဝံၤမးမး, အဖျးဒၣ်လၢတၢ်ဘၢၣ်စၢၤ, O N E O, အိၣ်ဒီးတၢ်ဒိၣ်န့ၣ်နီၤ အိၣ်, E L E V E N, 10 နၣ်ဒီး 10 နၣ်, အီတံၤဒီး 10 နၣ်န့ၣ် အကိးဝဲအမံၤန့ၣ်, အိၣ်ဒီး ယကန့ၣ်ဒီး 10 နၣ်န့ၣ် အမံၤဒီး, ဟ့ၣ်အအိၣ်ဒီးတၢ်ဒ့ ဟ့ၣ်အအိၣ်ဒီးယၤတၢ်ခးပှၤသ့တၢ်ကလုၢ်ဟ့ၣ်ယၤအံၤ, အအိၣ်ဒီးယၤဝဲထီၣ်ထီၣ်ခိၣ်န့ၣ်, လဲၤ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 , သရၣ်ဖးဒိၣ်အမါ, မ့ၢ်ဧါ, တၢ်ဂၤအံၤလီၤ, တၢ်ဂၤအံၤလီၤ, လဲၤလဲၤ, တရူးသရၣ်မဲာ်ညါဟးမူနီၢ်န့ၣ်, ဆ့ၣ်နီၤလဲၤလဲၤ, ဆ့ၣ်နီၤလဲၤ. ထဲလဲၤခံလဲၤစးလီၤလၢ, ယဟဲဖဲအံၤလဲၣ်, အတဲဝဲယၤလီၤ, အတဲဝဲဒၣ်, ပျီပျီလီၤတစဲးဝဲဒၣ်, ဆ့ၣ်နီၤဖဲဘၣ်, အလိၤမဲာ်ညါ, ပျီလီၤတစဲး, လဲၤလဲၤလဲၤ တုၤတုၤတဲလဲၤလဲၤ. မင်းတို့ ဘယ်လိုဖြစ်ရလဲ။ ကၠီဒိၣ် အတဲကဒီးဝဲယၤလီၤ. အတဲဝဲဒၣ်, တဘၣ်နီတမံၤဘၣ် တဲဝဲဒၣ် အိၣ်အက့ၤအိၣ်ကဒါလဲၣ်ဟီ တဲဝဲ, ဟဲက့ၤလဲၣ် တံၤတံၤတံၤ, ဆ့ၣ်နီၤဖဲအံၤ တံၤဒံး, ယကပျၢ်လီၤကဲ, ဒီးကသွံၣ်ဘၣ်ထးဒံးဧါ. သွံၣ်ဘၣ်ဝဲယၤဖိဒိၣ်ခွါ, ဒီးတၢ်တရူးသရၣ်မံၤကၠီအံၤလဲၣ်, အဝဲမ့ၢ်မ့ၢ်ပလဲၤဒီးပလဲၤ မ့ၢ်မ့ၢ်ပက့ၤဒီးပက့ၤနၤ. ဒီးယဲကၠီဒိၣ် နကးဝဲသရၣ်မုၣ်န့ၣ်မး သရၣ်လဲၤဖဲလဲၣ်. သရၣ်, သရၣ်မုၣ်, သရၣ်လဲၤဖဲလဲၣ်. ဆရာ လဲၤမလို့စားဦးလေ. အတဲဝဲ, သရၣ်တအိၣ်ဒီး, တိၢ်ဘၣ်လၢထါဝဲလၢ, ဒီးတံၤတံၤ, နတဲအခါ ပကညီကျိာ်မ့ၢ်ပယီၤကျိာ်. တံၤတံၤတဲပယီၤကျိာ်လီၤ နဟူအဖိဒိၣ်ခွါ, နကနၣ်န့ၣ် အဝဲလဲၤတီၢ်လၢပှၤကညီကျိာ်, နနၢ်ယီၢ်သ့ၣ်တၢ်လီၤ. ကၠီပှၢ်, နတဲပယီၤကျိာ်တခါဝဲ, ဘၣ်လီၤ ပကနၢ်ပၢၢ်လၢပှၤကညီနီၤ, ပနၢ်ပၢၢ်ယၤလၢပှၤကညီလီၤ. ပဝဲန့ၣ် လဲၤထီၣ်ထီတသ့ဘၣ် နၢ်ပၢၢ်လၢပှၤကညီလီၤ. အမ့ၢ်နဟူအမ့ၢ်, သရၣ်မုၣ်တဲဝဲ သရၣ်တအိၣ်ဒီး, မ့ၢ်ကန့ၣ်ပက့ၤအီၤ. မင်းတို့ ပြန်ပြီလား. ကလးဒုးအိၣ်ဝဲ, သရၣ်မုၣ်, ကလးပကွဲမးမးဒီး. နယူၤန့ၣ် နယူၤ, ဘယ်လိုလူလဲ, လာပြီးတော့ ဟိုဆွဲဒီဆွဲနဲ့, ပြီးတော့ ပြန်သွား.